ဘူးဘၣ်ယဲ, မ့ၢ်ကသူ အဝဲန့ၣ် ပှၤကညီကသူ ကစၢၢ်ခိၣ်ကသူမး, ကယဲၢ်ဟင်း သူဖိလၢအံၤ လၢ နမူဒီးလံ ဆီမံၤ, ဆီမံၤကသူလၢ ကလဲၤဒီးလံ ကလဲၤဒီးလံ တနံၤန့ၣ် ဘၣ်ဖီၣ်မံၤ, ဝါ, တဖီၣ်စၢၤဖိမးမံၤနီတဘျီနီတခီ တနံၤဘၣ်ဖီၣ်မံၤ ဘၣ်ပာ်ခံဘၣ်, အဘ့ ထီၣ်သီလါထီၣ်သီ ဘၣ်ဖီၣ်စၢၤမးမံၤနၤဧၢ, ဖီၣ်စၢၤမးမံၤ, ကဒီးလၢဟဲအိၣ်လၢ အံၤသ့ ဖီၣ်စၢၤမးမံၤနီတဘျီ တနံၤန့ၣ် ဘၣ်ဖီၣ်စၢၤမးကစၢ်မံၤ, လၢကစၢ်ဖီသ့န့ၣ် ကစၢ်ဖီဒုးအီၤမးကသူဝဲတနၤ, ဒီပုၢ်ဝဲၢ်သ့ၣ်, သုမ့ၢ်ဘၣ်သူၣ်ဘၣ်သးဒီး ဟဲအီၣ်သကိးမ့ၤဒံးသ့လၢအံၤ ဖီဒုးအီၤယမးမ့ၤကသူ, ဆီညၣ်ကသူ, မ့ၢ် သုဟဲအီၣ်သကိးမ့ၤဒံးသ့ ဒီးသုမ့ၢ်ဘၣ်သူၣ်ဘၣ်သးဒီး သုမ့ၢ်ထံၣ် video ဒီး သုမ့ၢ်ဘၣ်သူၣ်ဘၣ်သးဒီး ဟ့ၣ်ဂံၢ်ဘါသကိး subscribe, like, share, လၢခံလၢလၢ်န့ၣ် သုမ့ၢ်မၤဒ်န့ၣ်န့ၣ် ယကဖီၣ်စၢၤယမးမ့ၤကိးကနၣ်ဒဲး, ယကဆီၣ်စၢၤယမးကသူကါအံၤကိးကနၣ်ဒဲး ဝံသးစူၤ, ဒီးသုဟဲအီၣ်သကိးမ့ၤဒံးသ့လီၤ. ဟ့ၣ်ဂံၢ်ဘါသကိး နံၣ်သီလါသီဝဲန့ၣ် ဘၣ်အိၣ်မူတၢ်အိၣ်မူအသီ, ဘၣ်ဖီၣ်စၢၤမးမ့ၤ, ဘၣ်ပာ်ဖျါထီၣ်တၢ်အဲၣ်တၢ်ကွံလၢဖိမါဖးခိၣ် ဒ်သိးဖိမါကအဲၣ်ပှၤ, ဟံၣ်န့ၣ်ကကဲထီၣ်ဟံၣ်မုၣ်ကီၢ်ပူၤ, ဟံၣ်လၢအပှဲၤဒီးတၢ်သူၣ်ခုသးခု သူၣ်ဖှံသးညီ, အဝဲန့ၣ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါ, ဒီး ဒ်ယမၤအသိးန့ၣ် လၢ 2023 ပူၤန့ၣ် သုဝဲသုကမၤယကီး, သုကသူၣ်ထီၣ်ဟံၣ်ဖိတၢ်အဲၣ်တၢ်ကွံ, သုကမၤစၢၤဟံၣ်ဖိဃီဖိ ဖီဒုးအီၣ်သူကသီ ဒ်အံၤ, အဝဲန့ၣ် မ့ၢ်ဒၣ်တၢ်ဒုးသ့ၣ်ညါလီၤ. ဒီပုၢ်ဝဲၢ်သ့ၣ်, မ်သးပ့ၤနီၣ်ဟ့ၣ်ဂံၢ်ဘါလိာ်သးတဂ့ၤ, မ်သုမ့ၢ်ဘၣ်သးဟဲအီၣ်မ့ၤ ဟဲအီၣ်မ့ၤသကိးဒံးသ့, မ်အီၣ်မ့ၤဝံၤဒီးကဘၣ်လဲၤတၢ်မၤလီၤ, မ်အိၣ်ပှဲၤတချါဘၣ်, လၢကီၢ်အမဲရကၤဝဲန့ၣ် နမ့ၢ်အိၣ်, နမ့ၢ်ကုၢ်ဒုး နအိၣ်လၢဟံၣ်ပူၤတန့ၢ်ဘၣ်, မ်ပှၤလၢအခုန့ၣ် ဘၣ်အီဘၣ်လီၤ, ပှၤလၢတခုဘၣ်ဒုးဒီးမၤတဘၣ်ဘၣ်, ကဘၣ်လၢလီၤတိာ်ဖီလာ်လီၤ. အဝဲန့ၣ်န့ၣ် ဖီဒုးအီၣ်ယမးမ့ၤကသူ, ဆီညၣ်, ဝံၤမး, ဟဲအီၣ်သကိးမ့ၤဒံးယၤ, လၢ 2023 အပူၤန့ၣ် မ်ဖီကသူအဆိကတၢၢ်တပၢၢ်, ဒီပုၢ်ဝဲၢ်သ့ၣ်ဧၢ, ဂံၢ်ဘါသကိးလီၤ. ပှၤလၢကွၢ်ယ video န့ၣ် မ်ကစၢ်ယွၤကဆိၣ်ဂ့ၤဆိၣ်ဝါ, မၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့, ဘၣ်ဆိၣ်ဂ့ၤဆိၣ်ဝါ လဲၤထီၣ်လဲၤထီ, အိၣ်ဒီးဟံၣ် ဖးဒိၣ်, မ့ၢ်တၢ်ဆၢလၢခံန့ၣ်လီၤ. တၢ်ဘျုး bye bye.